နမ့ၢ်အဲၣ်ဒိးထံကီၢ် နမ့ၢ်ဟဲဃီၤလၢအကျဲ, ဘၣ်တ့ၢ်ဟံးဃီဟဲဆူပဝဲဒၣ်လၢအစိၤ, ပသွံၣ်ပထံၣ်ဒံးတဖျဲၣ်ကျီလၢပယီၤအသွံၣ်, ပကပၢဆှၢထီဒါဒုၣ်ဒါလၢကလုာ်အဂီၢ်, နမ့ၢ်အဲၣ်ဒိးထံကီၢ် နမ့ၢ်ဟဲဃီၤလၢအကျဲ, ဘၣ်တ့ၢ်ဟံးဃီဟဲဆူပဝဲဒၣ်လၢအစိၤ, ပသွံၣ်ပထံၣ်ဒံးတဖျဲၣ်ကျီလၢပယီၤအသွံၣ်, ပကပၢဆှၢထီဒါဒုၣ်ဒါလၢကလုာ်အဂီၢ်, ဟဲကီၢ်ကညီအလိၤလံ, ထံကီၢ်တၢ်သဘျ့အဂီၢ်, အိၣ်ဒီးသးဒုး လဲၤထီၣ်ဃူဃူ, ဆူတၢ်ဒုးပျီ မၤနၢၤဒုၣ်ဒါ, ပာ်ဖှိၣ်ကစုဟဲထီၣ် သိၣ်ဒူပှၤစိာ်ဃီၤဒုၣ်ဒါ, ပာ်သူၣ်ပာ်သးလၢသးကလံၤကျဲဟဲနုာ်တဂ့ၤ, ပာ်သူၣ်ပာ်သးလၢတၢ်ပၢဆှၢလီၤဖးလၢတဂ့ၤ, နသွံၣ်နထံၣ်နကလုာ်အီၤတြီဆၢနဲၣ်သိၣ်ဒူ ကဲ ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, အဲၣ်ဒိးကွဲမုာ်ဘၣ်ကဒါက့ၤသုလၢ The Karen Post live streaming လၢတဟါညါအံၤ, ဒီးတဟါညါအံၤဒၣ်ဝဲန့ၣ် ပအိၣ်ဝဲဒၣ်ဒီးတၢ်သးအုးဖးဒိၣ် ခီဖျိလၢပခိၣ်နၢ် လၢပပာ်လုၢ်ပာ်ပှ့ၤ လၢအဟ့ၣ်လီၤတ့ၢ်သးလၢထံကီၢ်ဒီးပှၤကလုာ်အဂီၢ်ဒၣ်ဝဲနီၤ, စးထီၣ်လၢအလိၣ်ဘိထီၣ်ဒီးတုၤဝဲဒၣ်လၢနီၤ မှံတူပှၢ်တီၤတစုတဝဲ လၢအမ့ၢ်ဝဲဒၣ်ပဖုစီၤမုၢ်ဟဲဒၣ်ဝဲ, ယနၢ်ဟူဝဲဒၣ်လၢအစူးကွံာ်အသးလံနီၤ, လဲၤသဒၣ်ကွံာ်ပှၤလံ. အဃိန့ၣ်နီၤ တဟါညါအံၤန့ၣ် ယအဲၣ်ဒိး honor အီၤနီၤ, ယအဲၣ်ဒိးဟ့ၣ်လၤဟ့ၣ်ကပီၤအီၤနီၤ, ဘၣ်မနုၤဃိလဲၣ် အဝဲကြၢးဝဲဒၣ်တၢ်လၤကပီၤ, ဒီးတမ့ၢ်ဝဲဒၣ်ထဲလၢပမၤလၤကပီၤဒီးပသ့ၣ်နီၣ်ခီဖျိလၢအစူးကွံာ်သးဘၣ်နီၤ, လၢယနီၢ်ကစၢ်ဒၣ်ဝဲတဂၤဒၣ်ဝဲန့ၣ်နီၤ ဖုစီၤမုၢ်ဟဲန့ၣ် ယတသ့ၣ်ညါအဂ့ၢ်ဘၣ်ဒီး ခီဖျိလၢယတမ့ၢ်ဒၣ်ပှၤလၢဒိၣ်ထီၣ်လၢတၢ်ပၢဆှၢဟီၣ်ကဝီၤဘၣ်, ယဒိၣ်ထီၣ်လၢအဝဲန့ၣ် လၢကရံၣ်နံၣ်တပၤဒီး ယတသ့ၣ်ညါအီၤဘၣ်နီၤ, ဘၣ်ဆၣ်ဒီးတုၤမ့ၢ်လၢယဖးဘၣ်ဝဲဒၣ်အဝဲအဂ့ၢ်ကျိၤလၢအလံာ်တဘ့ၣ်န့ၣ်နီၤ, အဝဲန့ၣ် အဝဲမ့ၢ်ဝဲဒၣ် ပှၤတဂၤလၢ ပှၤကညီစ့စ့စံးတၢ်န့ၣ်နီၤ မ့ၢ်ဝဲဒၣ်ဖုစီၤမုၢ်ဟဲ, ဘၣ်မနုၤဃိလဲၣ် ယထံၣ်ဝဲဒၣ်လၢတၢန့ၣ် အဝဲမ့ၢ်ပှၤအတီအလိၤအယိာ်အတီ, ခံန့ၣ် အဝဲမ့ၢ်ပှၤလၢအအိၣ်ဝဲဒၣ်ဒီး လုၢ်လၢ်သကဲးပဝးန့ၣ်နီၤ လၢအဂ့ၤ, သၢန့ၣ်နီၤ အဝဲအဲၣ်ဝဲဒၣ်ထံကီၢ်ဒီးတီဒၣ်ဝဲဒၣ်ထံကီၢ်နီၤ, ဒီးတၢ်လဲၤကဒံကဒါဒ်လဲၣ်ဒ်လဲၣ်ဂ့ၤန့ၣ်နီၤ အဝဲဟ့ၣ်လီၤသးလၢအထံကီၢ်အဂီၢ်, လွံၢ်န့ၣ်နီၤ အဝဲတမ့ၢ်ထဲလီၤလၢအအဲၣ်ဝဲဒၣ်ထံကီၢ်ဒီးမၤတၢ်ဒီးအဝဲန့ၣ် လၢပှၤကလုာ်အဂီၢ်ဘၣ် လၢအကစၢ်ဟံၣ်ဖိဃီဖိစ့ၢ်ကီး အဝဲမ့ၢ်ဒၣ်နီၤ ပှၤတဂၤလၢပိာ်ခွါသးစၢ်ခဲအံၤတစိၤ ကြၢးကွၢ်လိဝဲဒၣ်နီၤ, ခီဖျိလၢအဝဲမ့ၢ်စ့ၢ်ကီးဒၣ်ပှၤတဂၤလၢသ့ၣ်ညါတၢ်လၢအဟံၣ်ဖိဃီဖိ ဒီးလၢအမါအဖီခိၣ်ဒၣ်ဝဲနီၤ, အဃိသတးန့ၣ်နီၤ ပှၤဒ်သိးဖုစီၤမုၢ်ဟဲဒ်အံၤန့ၣ်နီၤ မ့ၢ်ပှၤတဂၤလၢအလုၢ်အပှ့ၤဝဲဒၣ်ဒိၣ်နီၢ်မး ဒီးစးထီၣ်ဝဲဒၣ်လၢယဖးဘၣ်ဝဲဒၣ်လံာ်ဝဲအံၤဝံၤန့ၣ်နီၤ ယဘၣ်သးထံၣ်ဘၣ်အီၤမ့ၢ်နီၤ, လၢယတၢ်အိၣ်မူတစိၤန့ၣ် ယဆိကမိၣ် ယမ့ၢ်ထံၣ်ဒီးဟံးစုကွၢ်မဲာ်ဘၣ်ဝဲဒၣ် ပှၤတဂၤလၢယပာ်လုၢ်ပာ်ကဲဒီးပာ်လၤပာ်ကပီၤဒ်န့ၣ်မ့ၢ်နီၤ, ကကဲဝဲဒၣ်ဒ်သိးတၢ်သးခုဖးဒိၣ်ညါ, ဘၣ်ဆၣ်ဒီးဖဲလၢယလဲၤဟးလၢ ကညီကီၢ်တဝီန့ၣ် ဖုစီၤမုၢ်ဟဲန့ၣ် အဝဲဆိးက့ဖးဒိၣ်ညါ ဖဲန့ၣ်န့ၣ် ပသ့ၣ်ညါဝဲဒၣ်လၢအဝဲအိၣ်လၢကံၢ်မဲတၢ်ဆါဟံၣ်မ့ၢ်နီၤ, အဃိန့ၣ် တန့ၢ်ဘၣ်တၢ်ခွဲးတၢ်ယာ်လၢကထံၣ်ဘၣ်အီၤဘၣ်အဃိန့ၣ် မဟါကတနံၤလဲၤအိၣ်ဖှိၣ်လၢပ KCM နီၤ, ကညီတဝၢ Minnesota တၢ်အိၣ်ဖှိၣ်ဖဲန့ၣ်ဒီး ယနၢ်ဟူဘၣ်လၢအဝဲစူးကွံာ်သးနီၤ, အဃိန့ၣ် ပသ့ၣ်ညါလီၤအဝဲဆိးက့ဖးဒိၣ်အဃိန့ၣ် တနံၤန့ၣ် ကလဲၤသဒၣ်ကွံာ်ပှၤလီၤနီၤ, ဘၣ်ဆၣ်ဒီးမ့ၢ်ဝဲဒၣ်အဝဲန့ၣ်တၢ်သးအုးစ့ၢ်ကီးလီၤ. အဃိန့ၣ်နီၤ တဟါညါအံၤန့ၣ် ပသးအုးဃုာ်ဝဲဒၣ်ဒီးအဟံၣ်ဖိဃီဖိနီၤ, ဒီးအဝဲအံၤန့ၣ်မ့ၢ်ဝဲဒၣ် ဖုစီၤမုၢ်ဟဲအဟံၣ်ဖိဃီဖိဒၣ်ဝဲနီၤ, အမၢဒီးအနီၢ်ကစၢ်ဒီးအဖိမုၣ် ဖိခွါသ့ၣ်တဖၣ်မ့ၢ်နီၤ. အဃိန့ၣ်နီၤ ပသးအုးဃုာ်ဝဲဒၣ်ဒီးဟံၣ်ဖိဃီဖိလၢတကတီၢ်ဃီအပူၤန့ၣ်နီၤ ပအဲၣ်ဒိးဟ့ၣ်ဝဲဒၣ်တၢ်ယူးယီၣ်လၢအဝဲ အနီၢ်ကစၢ်ဒၣ်ဝဲန့ၣ် ဟ့ၣ်လီၤဝဲဒၣ်သးလၢ အထံကီၢ်ဒီးအဂီၢ်န့ၣ်နီၤ အတၢ်အိၣ်မူဒီတစိၤနီၤ. အဃိန့ၣ် ခဲအံၤန့ၣ် ယအဲၣ်ဒိးဒုးသ့ၣ်ညါဝဲဒၣ်လၢအဝဲ အတၢ်နုာ်လီၤဖဲလၢသုးဒီးတုၤဝဲဒၣ်လၢမုၢ်နံၤမုၢ်သီလၢအမၤတၢ်ဂ့ၢ်ကျိၤတစဲးဖိ မ့ၢ်ဝံၤန့ၣ်နီၤ ပကဟ့ၣ်ဝဲဒၣ်အီၤတၢ်ယူးယီၣ်လၢတၢ်အိၣ်ဘှ့ၣ်အိၣ်ဘှီၣ်ဝဲဒၣ် 1 မံးနံးမ့ၢ်နီၤ. အဃိန့ၣ် ပမၤသကိးဝဲဒၣ်သ့လီၤနီၤ. ပအိၣ်လၢအဝဲန့ၣ် သုကွၢ်ဝဲဒၣ်လၢ live ဖိမ့ၢ်ဂ့ၤနီၤ လၢတၢ်ယူးယီၣ်အဝဲအဂီၢ်နီၤ. မ့ၢ်ဝံၤန့ၣ် ယအဲၣ်ဒိးဖးဝဲဒၣ်နၢ်ဟူဝဲဒၣ်အဝဲအဂ့ၢ်တစဲးဖိလၢလံာ်တဘ့ၣ်အပူၤဒီး ယကဖးဝဲဒၣ်လၢဘၣ်ဃးလၢအဝဲက့ၤဆီဟံၣ်ဆီဃီတခါန့ၣ်နီၤ. ဒီးသုကပလၢၢ်ဘၣ်ဝဲဒၣ်လၢအဝဲမ့ၢ်ဝဲဒၣ် ပှၤယိၤပှၤတီတဂၤမ့ၢ်နီၤ. အဃိန့ၣ် ပဖုစီၤမုၢ်ဟဲတဝဲန့ၣ် အဝဲနုာ်လီၤဝဲဒၣ်လၢတၢ်ပၢၢ်ဆၢ, နုာ်လီၤမၤဝဲဒၣ်တၢ်ပၢၢ်ဆၢန့ၣ် လၢ KNLA သုးမုၢ်ဒိၣ်ပူၤန့ၣ် ဖဲ 1969 နံၣ်ဒၣ်ဝဲဖဲန့ၣ်, ဒီးမူဒါဒီးလီၢ်လၤလၢတၢ်ဟ့ၣ်လီၤအီၤန့ၣ်နီၤ, တၢန့ၣ်နီၤ 1974 တုၤလၢ 1976 န့ၣ် အဝဲကဲဝဲဒၣ်သုးစကီၤပြ့ သုးယဲၢ်ခိၣ်ခံ, ဒီးခံန့ၣ် စးထီၣ်ဝဲဒၣ်လၢ 1976 တုၤဝဲဒၣ်လၢ 1977 န့ၣ် အဝဲကဲဝဲဒၣ်သုးစကီၤဖိ သုးယဲၢ်ခိၣ်, ဒီးသၢ တုၤဝဲဒၣ်စးထီၣ်ဝဲဒၣ်လၢ 1977 တုၤလၢ 1979 န့ၣ် အဝဲဟံးဝဲဒၣ်မူဒါဒ်သုးစကီၤသုးရ့ၣ်ခိၣ်ခံ, လွံၢ် စးထီၣ်လၢ 1979 တုၤဝဲဒၣ်လၢ 1979 ဖဲန့ၣ်တန့ၢ်မ့ၢ်နီၤ အဝဲကဲဝဲဒၣ် သုးခိၣ်ဂီၤဂ့ၢ် သုးဒ့ခိၣ်ခံ, ဒီးယဲၢ် 1979 တုၤဝဲဒၣ်လၢ 1980 န့ၣ် အဝဲဟံးန့ၢ်ဒၣ်မူဒါဒ် သုးခိၣ်စိ သုးဒ့ခိၣ်ဃု, စးထီၣ်လၢ 1980 တုၤဝဲဒၣ်လၢ 1997 န့ၣ် အဝဲဟံးမူဒါဒ် သုးခိၣ်ဒိၣ်ဖိ သုးရ့ၣ်ခိၣ်ခံ, နွံ စးထီၣ်လၢ 1997 တုၤဝဲဒၣ်လၢ 2007 န့ၣ် အဝဲဟံးန့ၢ်မူဒါဒ် သုးခိၣ်ဒိၣ်ဂီၤဂ့ၢ် သုးရ့ၣ်ခိၣ်, ဒီးဃိး စးထီၣ်လၢ 2007 တုၤဝဲဒၣ်လၢ 2012 ဖဲန့ၣ်န့ၣ် အဝဲဟံးန့ၢ်ဝဲဒၣ် မူဒါဒ်အမ့ၢ်ဝဲဒၣ် သုးခိၣ်ဒိၣ်စိ သုးက့ဒုးယၤခိၣ်, ဒီးခွံ စးထီၣ်ဝဲဒၣ်လၢ 2012 တုၤဝဲဒၣ်လၢ 2021 ဖဲန့ၣ်န့ၣ် အဝဲဟံးန့ၢ်ဝဲဒၣ်မူဒါဒ်အမ့ၢ်ဝဲဒၣ် သုးခိၣ်ကျၢၢ်ဖိ သုးက့ခိၣ်န့ၣ်လီၤ. အဃိန့ၣ် ပဖုစီၤမုၢ်ဟဲတဝဲန့ၣ်နီၤ လၢအမ့ၢ်စ့ၢ်ကီးဒၣ် ပသုးက့ခိၣ်လီၢ်လံၤတကးဒံးဘၣ် အဝဲဟံးန့ၢ်ဝဲဒၣ်မူဒါနီၤ တတီၤဘၣ်တတီၤ စးထီၣ်လၢနုာ်လီၤသုးန့ၣ်နီၤ တတီၤဘၣ်တတီၤဒီးအဝဲန့ၣ် တုၤလၢကဲထီၣ်ဝဲဒၣ်သုးက့ခိၣ်တစုနီၤ. အဃိန့ၣ် အဝဲနုာ်လီၤဝဲဒၣ်သုးလၢ 1969 နီၤ 1969 ဒီးတုၤလၢ 2021 န့ၣ် အဝဲဟံးန့ၢ်ဝဲဒၣ်မူဒါလၢတၢ်ပၢၢ်ဆၢဒီး ကဲဒၣ်ပှၤမၤတၢ်ပၢၢ်ဆၢတဂၤ ဟ့ၣ်လီၤဝဲဒၣ်နီၤ အသးလၢ 52 နံၣ်အတီၢ်ပူၤညါန့ၣ်လီၤ. 52 နံၣ်အတီၢ်ပူၤညါ ဒီပုၢ်ဝဲၢ်တၢ်ဝဲန့ၣ်နီၤ မ့ၢ်ဝဲဒၣ် တၢ်ဟ့ၣ်လီၤသးဖးဒိၣ်တခါညါနီၤ. 52 နံၣ်အတီၢ်ပူၤန့ၣ်နီၤ အဝဲအတၢ်အိၣ်မူန့ၣ်နီၤ ဟ့ၣ်လီၤဝဲဒၣ်အသးလၢတၢ်ပၢၢ်ဆၢအဂီၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်ခဲအံၤန့ၣ် ယအဲၣ်ဒိးဃ့ကညးဝဲဒၣ်သု လၢသုကပာ်ဃုာ်သကိးဝဲဒၣ်နီၤ. သုသ့ၣ်ညါဝဲဒၣ်ပဖုစီၤမုၢ်ဟဲဂ့ၤ တသ့ၣ်ညါဂ့ၤန့ၣ်နီၤ သုမ့မ့ၢ်ဝဲဒၣ်ပှၤလၢအကဲဝဲဒၣ်ပှၤကညီနီၤန့ၣ် ပကဟ့ၣ်ဝဲဒၣ်အီၤတၢ်ယူးယီၣ်လၢတၢ်အိၣ်ဘှံးအိၣ်ဘှီၣ်လၢအဝဲန့ၣ် 1 မံးနံးအတီၢ်ပူၤဒၣ်ဝဲ ဒီးယကမၤဝဲဒၣ် အဝဲန့ၣ် ယကမၤဝဲဒၣ် timer ဖဲအံၤ ဒီးပကအိၣ်ဘှံးအိၣ်ဘှီၣ်ဝဲဒၣ်ဒီး သ့ၣ်နီၣ်ထီၣ်ဝဲဒၣ်အဝဲအတၢ်ဟ့ၣ်လီၤသးတကးဒံးဘၣ် ကယဲၢ်ပှၤတၢ်ပၢၢ်ဆၢဖိလၢအဝဲန့ၣ် အမၤတၢ်ဒီးဟ့ၣ်လီၤသးဒီး သ့ၣ်နီၣ်ဘၣ်စ့ၢ်ကီးဝဲဒၣ်ပဖုစီၤမုၢ်ဟဲအဟံၣ်ဖိဃီဖိလၢတၢ်သူၣ်အုးသးအုးအဆၢကတီၢ်ခဲအံၤနီၤ. အဃိန့ၣ် ပကဟံးန့ၢ်ဝဲဒၣ် တၢ်အိၣ်ဘှံးအိၣ်ဘှီၣ်လၢ 1 မံးနံးအတီၢ်ပူၤနီၤ ပကဟ့ၣ်ဝဲဒၣ် honor မ့ၢ်နီၤ 1 minute silence န့ၣ်လီၤ. ကဲနီၤ တၢ်ဘျုးလီၤနီၤ. အဝဲန့ၣ် ပဟ့ၣ်ဝဲဒၣ်တၢ်ယူးယီၣ်လၢတၢ်ဘှံးတၢ်ဘှီးတမံၤန့ၣ်ဝံၤလံနီၤ. အဃိန့ၣ်နီၤ ဖုစီၤမုၢ်အဂ့ၢ်န့ၣ်နီၤ တၢ်လၢယအဲၣ်ဒိးသ့ၣ်ညါအါထီၣ်အဂ့ၢ်န့ၣ် အိၣ်ဝဲဒၣ်အါမးဒံး. ဘၣ်ဆၣ်ဒီး နမ့ၢ်ဖးဝဲဒၣ်လၢလံာ်တဘ့ၣ်ဒ်န့ၣ် နကသ့ၣ်ညါဘၣ်အါတက့ၢ်လၢအဝဲတၢ်လဲၤခီဖျိ ဒ်ပှၤတၢ်ပၢၢ်ဆၢတဂၤအသိး, ဒီးလၢအဝဲန့ၣ် DKBA ဒီးအဝဲန့ၣ် ထွံဖးဝံကၠိတၢ်ဒုးသ့ၣ်န့ၣ်နီၤ အဝဲမ့ၢ်ပှၤတဂၤလၢအဒုးတၢ်ဒူဒူတကးဒံးဘၣ်န့ၣ် အဝဲတူၢ်ဘၣ်စ့ၢ်ကီးဝဲဒၣ် ကွၢ်ဆၢၣ်မဲာ်ဘၣ်ဒီးတၢ်သံန့ၣ်တဘျုးဘျီမ့ၢ်နီၤ. ဒ်ပှၤမၤတၢ်ပၢၢ်ဆၢဖိအါဂၤန့ၣ် သးသမူတဝဲန့ၣ် အိၣ်ဝဲဒၣ်လၢတၢ်သံဒီးတၢ်မူန့ၣ်နီၤ အဝဲန့ၣ် အဘၢၣ်စၢၤအဃိသတးန့ၣ် အဝဲစ့ၢ်ကီးန့ၣ် ကွၢ်ဆၢၣ်မဲာ်ဝဲဒၣ်နီၤ တၢ်သံတဝဲတဘျုးဘျီညါနီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ်ပဖုစီၤမုၢ်ဟဲအဟံၣ်ဖိဃီဖိတဝဲနီၤ. ဒီးပှၤလၢယ honor အကျါနီၤ ပှၤလၢယဟ့ၣ်လၤဟ့ၣ်ကပီၤအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် အဝဲန့ၣ် ပဖုစီၤမုၢ်ဟဲ အမၢမ့ၢ်နီၤ အမါသးဘိစ့ၢ်ကီးနီၤ. အဝဲန့ၣ်ယထံၣ်ဝဲဒၣ်လၢ အကဲပိာ်မုၣ်တဂၤလၢ very strong နီၤ. အဝဲမ့ၢ်ပိာ်မုၣ်တဂၤလၢအကဒုလီၤတံၢ် အဝဲ တချုးဒံးအန့ၢ်ဒံးလၢဖုစီၤမုၢ်ဟဲဘၣ်န့ၣ် အဝဲမ့ၢ်ပိာ်မုၣ်တဂၤလၢအကဒုလီၤတံၢ် ဒီးခံမံၤတမံၤန့ၣ် အဝဲသ့ၣ်ညါဝဲဒၣ် ပိာ်ခွါလၢအမိၢ်နီၢ်န့ၣ် အဝဲသ့ၣ်ညါဝဲဒၣ်. ဒီးသၢမံၤတမံၤန့ၣ်နီၤ အဝဲန့ၣ်မ့ၢ်ပှၤတဂၤလၢအဆီၣ်ထွဲ support ဝဲဒၣ်အဝၤနီၤ လၢတၢ်ဃံတၢ်စ့ၤတၢ်ကီတၢ်ခဲနီၤ ဒ်ပှၤတၢ်ပၢၢ်ဆၢဖိအဖိမါန့ၣ် ယနၢ်ဟူဘၣ်လၢအဝဲသ့ၣ် story နီၤ ဘၣ်ကွၢ်ဆၢၣ်မဲာ်ဒၣ်အသိးနီၤ အဝဲတဝဲန့ၣ်နီၤ လဲၤဝဲဒၣ်တၢ်တပယူာ်ဃီဒီးအဝဲန့ၣ် အဝၤစ့ၢ်ကီးနီၤ. အဃိသတးန့ၣ်နီၤ ဖဲလၢပသ့ၣ်နီၣ်ထီၣ်ဝဲဒၣ်ပဖုစီၤမုၢ်ဟဲတဘျီလၢ်လၢ်န့ၣ်နီၤ ပတဘၣ်သးပ့ၤနီၣ်စ့ၢ်ကီးဝဲဒၣ်အဝဲအမါသးဘိဘၣ်နီၤ. အဝဲမ့ၢ်ပှၤတဂၤလၢအဝဲန့ၣ် women နီၤ ပိာ်မုၣ်တဂၤလၢ very strong နီၤ အကဲထီၣ်ဝဲဒၣ်တၢ်ကွၢ်လိဒိၣ်နီၢ်မးနီၤ. အဃိန့ၣ် ခဲခဲအံၤဒ်န့ၣ် ဒီပုၢ်ဝဲၢ်လၢအမ့ၢ်တဖးဘူးဘၣ်ဒံးဝဲဒၣ်လံာ်တဘ့ၣ်ဘၣ်န့ၣ်နီၤ ခဲအံၤန့ၣ် ယကဖးဒုးနၢ်ဟူဝဲဒၣ်သုလၢ အဝဲန့ၣ် ပဖုစီၤမုၢ်ဟဲအဂ့ၢ်ဝဲအကျါလၢအတၢ်ဆီဟံၣ်ဆီခီဖဲန့ၣ်မ့ၢ်နီၤ. အဃိန့ၣ် ကအိၣ်ဝဲဒၣ် တကဘျံး ခံကဘျံး သၢကဘျံးပၤန့ၣ်လီၤ. သၢကဘျံးပၤအံၤဖိလီၤ သုဒိကနၣ်အီၤန့ၣ်နီၤ သုကပလၢၢ်ဘၣ်ဝဲဒၣ် အဝဲမ့ၢ်ပှၤဒ်လဲၣ်တဂၤလဲၣ်နီၤ. သုမ့ၢ်အဲၣ်ဒိးနၢ်ဟူဘၣ်ဝဲဒၣ်အဂ့ၢ်နီၤ ဒီးသုမ့ၢ်အဲၣ်ဒိးလၢယကဖးန့ၢ်ဝဲဒၣ်သုလၢလံာ်ဒီတဘ့ၣ်ဒီး record ဃာ်အီၤဒ်န့ၣ် သုကွဲးလီၤဝဲဒၣ် comment ဒီးယကကျဲးစၢးမ့ၢ်နီၤ. အဝဲန့ၣ်ယဖးဝဲဒၣ်မုာ်စ့ၢ်ကီးလီၤ. အဃိန့ၣ်နီၤ ခဲအံၤန့ၣ် ယအဲၣ်ဒိးဖးဝဲဒၣ်ဒီးသုဒိကနၣ်ဝဲဒၣ်မ့ၢ်နီၤ. ယဆိကမိၣ်ယကပာ်ထီၣ်လၢအဝဲဟံၣ်ဖိဃီဖိအဂီၢ်ဖဲအံၤမ့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်ဖုစီၤမုၢ်ဟဲအမါနီၤ ဒီးအဟံၣ်ဖိဃီဖိသ့ၣ်နီၤ. စးဒီးပျးတဘ့ၣ် ကဲနီၤ တၢ်ဆီဟံၣ်ဆီဃီနီၤ. ဖဲန့ၣ်တဘျီဃီ ယသးဆှၢက့ၤယၤဆူတၢ်ပိာ်မုၣ်တဂၤအအိၣ်, မ့မ့ၢ်တၢ်ပိာ်မုၣ်တဂၤအပူၤကွံာ်လၢတၢ်ကွဲးလံာ်ကွဲးလဲၢ်အဖီခိၣ်, မ့မ့ၢ်တၢ်ဝံတၢ်စိာ် မ့ၢ်ဘၣ်ဆီဟံၣ်ဆီဃီကဆီဒၣ်လဲာ်န့ၣ်လီၤ. မ့မ့ၢ်တဘျီဝဲအံၤ ဆၢတဲာ်လီၤသးလၢ တဆီဟံၣ်ဆီဃီလၢၤဘၣ်. ဘၣ်မနုၤလဲၣ်, မ့ၢ်လၢပယီၤတၢ်ဟူးတၢ်ဂဲၤအါထီၣ်, တၢ်ဒုးတၢ်ယၤကအါထီၣ်ဆူၣ်ထီၣ်တခီအဃိ, ယမ့ၢ်ဟံးန့ၢ်ပှၤပိာ်မုၣ်ကကဲထီၣ်တခီလၢယမၤနးမၤဖှီၣ်ပှၤပိာ်မုၣ်ပိာ်မၢၤအမဲာ်ညါ, ယမ့ၢ်သံခဲဂီၤခဲမဟါခဲကၢၤ, ယဘၣ်ပာ်ကမဲပှၤဖိမုၣ်ဖိမၢၤအဃိတဂ့ၤဘၣ်. ယကအိၣ်ဖိသၣ်ခွါပှၢ်, ဒီးမၤသဘျ့တၢ်ပၢၢ်ဆၢတုၤလၢယမၤတကဲလၢၤန့ၣ်လီၤ. ယစၢၤမ့ၢ်လီၤတူာ်ဒၣ်လဲာ်လၢဒီပုၢ်ဝဲၢ်အကျါ ယသးမံဝဲန့ၣ်လီၤ. ဘၣ်ဆၣ်ဒ်လဲၣ်ဂ့ၤဂ့ၤ, ယကဘၣ်ဒုးသ့ၣ်ညါက့ၤတၢ်ပိာ်မုၣ်တဂၤန့ၣ်လီၤ. ယမ့ၢ်တဒုးသ့ၣ်ညါအီၤဘၣ်, ယမ့ၢ်တဒုးသ့ၣ်ညါအီၤဘၣ်တဘၣ် မ့ၢ်ပာ်လီၤအသးလၢကဟံးန့ၢ်ယၤ ကခိသူဃ့တၢ်, ဒီးကအိၣ်လီၤဃီကဒီးလီၤ. ဖဲန့ၣ်အခါ ဘၣ်အတီၢ်လၢယပုၢ်ဒ့ခွါတဂၤ ဟဲမၤတၢ်လၢမီဖိက့ၣ်သ့ၣ်စဲး, ဒီးကမၢအက့ၤလၢကကွဲးန့ၢ်တၢ်ပိာ်မုၣ်အလံာ် လၢတမၤတအီၣ်လၢၤဒီးတအိၣ်ခိးယၤတဂ့ၤန့ၣ်လီၤ. ဖဲန့ၣ်အခါ တၢ်ပိာ်မုၣ်မ့ၢ်ပှၤစၢ်စၢ်ဖိတဂၤ သးနံၣ်ကအိၣ်ဒၣ် 17 နံၣ်ဘျဲၣ်, မ့မ့ၢ်ယဲတခီ ယသးနံၣ်အိၣ် 34 နံၣ်ဘျဲၣ်လံ. ယကအဲၣ်အီၤမ့ၢ်လၢသးနံၣ်ဒိၣ်ဆံးဒိၣ်အဃိ, ယယုၢ်ယသးလၢယမ့ၢ်အဲၣ်ပှၤကတဲဒၣ်ယၤလၢ ပှၤပိာ်ခွါအဲၣ်လီၤတၢ်လၢအသး, ဒီးဘၣ်န့ၣ်အတီၢ်လၢဆူညါဒုၣ်ဒါတၢ်ဟူးတၢ်ဂဲၤဆူၣ်ထီၣ်အဖီခိၣ်, ထုကဖၣ်ကွံာ်ယသးမ့ၢ်တၢ်အဘၣ်ကတၢၢ်လီၤ. မၤကဒီးတဟါ မၤလိာ်ယပုၢ်ဟဲလၢယအိၣ် တုၤယတဲအီၤ, ခဲအံၤ ဒုၣ်ဒါတၢ်တိာ်အိၣ်ဝဲလၢကတီထံတမၢၣ်ဖဲဝဲကၠံ, မ့ၢ်တီဝဲပဒူပသဝီတမ့ၢ်အိၣ်သ့လၢၤဘၣ်. အဃိပဒီပုၢ်ဝဲၢ်ခွါအိၣ်ဒၣ်ခံဂၤနၤယၤလီၤ. အဝဲခံဂၤမ့ၢ်ပိာ်မုၣ်ပိာ်မၢၤ, ပိာ်ခွါခံဂၤ ပဟးခံဂၤလၢာ်, တဂ့ၤလၢမိၢ်ပၢ်အဂီၢ်ဘၣ်. နက့ၤအိၣ်ဒီးကွၢ်ထွဲက့ၤအီၤ, ယဲဒုးတမ့ၢ်ကွၢ်ထွဲချုးဘၣ်, ဒီးအၢၣ်လီၤယၤလၢသးကက့ၤလီၤ. တဘျီယကွဲးလံာ်ဆူတၢ်ပိာ်မုၣ်အအိၣ်, ယတဲဒၣ်အီၤဒ်အံၤ, အပူၤကွံာ်ယတဲလၢမ့မ့ၢ်တၢ်ဝံတၢ်စိာ်ကဟံးလိာ်သးလီၤ. တဘျီအံၤ ယသးဆီတလဲကွံာ်အသးလၢတမၤတအီၣ်လၢၤဘၣ်. တမ့ၢ်ယထံၣ်ပှၤလၢအဂၤဘၣ်, မ့ၢ်လၢဆူညါယဒုၣ်ယဒါတၢ်ဟူးတၢ်ဂဲၤကဆူၣ်ထီၣ်အဃိ, ယမ့ၢ်ဟံးနၤကကဲထီၣ်ယမၤနးနၤတခီ, လၢဒုၣ်ဒါအဃိ ယပာ်လီၤယသးလၢယကအိၣ်လီၤဃီလီၤ. နဲနသုတမ့ၢ်ပှၤအိၣ်လီၤဃီတဂ့ၤအဂီၢ်, ကွဲတဲဒုးသ့ၣ်ညါနၤတၢ်ဂ့ၢ်ဝဲအံၤလီၤ. တဘၣ်ဆိကမိၣ်တၢ်နီတမံၤတဂ့ၤ, ပာ်ဒၣ်အီၤလၢတမ့ၢ်တၢ်ဝံတၢ်စိာ်ဘၣ်အဃိလီၤ. ဒီးယပုၢ်က့ၤစိာ်လံာ်ဝံၤ ယဆၢတဲာ်လီၤယသးလၢတၢ်ပိာ်မုၣ်အဝၤမ့ၢ်တအိၣ်ဒံး ယတက့ၤလၢယဟံၣ်ဒံးဘၣ်. အဝၤမ့ၢ်အိၣ်တဘျီမးယကက့ၤလီၤ. ယမ့ၢ်က့ၤမုၣ်ကီၤလံၢ်မး ကမၤဟးဂီၤယတၢ်ဆၢတဲာ်ဘၣ်ဖုးလီၤ. ဝံၤယအိၣ်မီဖိက့ၣ်ကယံာ်ခံလါ, ဒီးသုးက့နွံခိၣ်ထံၣ်မီၢ်မၢယက့ၤခီဆူ တီနီၢ်ချၢမုၢ်နုာ် ပ့တခၣ်သဝီတၢ်ကြဲၢ်ကီဆါအပူၤ, ဒီးဟးဟူးဂဲၤကဒီးဖဲန့ၣ်ကန့ၢ်တလါ, ပှၤပျဲက့ၤပှၤဆူပဟီၣ်ကဝီၤဒၣ်ဝဲအပူၤန့ၣ်လီၤ. ယက့ၤတုၤဟူးဂဲၤက့ၤလၢယဟီၣ်ကဝီၤကန့ၢ်အသီ 10 ဝံၤ, ယကျဲၤလီၤဘၣ်က့ၤယသုဟူးဂဲၤက့ၤလၢကရူၢ်လွံၢ်ဘ့ၣ်, ဒီးကရူၢ်လွံၢ်ဘ့ၣ်ထံသဒီၣ်ထၣ်, မဲးပြံ ကၠီၤပၤဒ့ဝါ, မဲပြၣ်ကရူၢ်တဖၣ်, မဲပှဲၤနီၤ ကရူၢ်တဖၣ်န့ၣ်အပူၤဝံၤ, ယနီၢ်ကစၢ်ယက့ၤထီၣ်အိၣ်ဘှံးလၢယသုဒ့ဝဲၤလီၢ် မီလၢၢ်ခံသဝီ, ဒီးဆဲးကွဲးက့ၤလံာ်လဲၢ်စရီပတီၢ်ယံာ်တနွံ, လီၤပျံၤဟဲနုာ်လီၤလၢယမိၢ်မၤလိာ်က့ၤယၤ, ယစံးဆၢက့ၤအီၤ ယက့ၤတချုးဘၣ်, ယစံးဆၢက့ၤယၤလၢပာ်ချုးသးဟဲက့ၤတဘျီ, ယစံးဆၢကဒါက့ၤကဒီးလၢယက့ၤတချုးဒံးဘၣ်. ကယံာ်တနွံဆှၢန့ၢ်ကဒီးယၤလီၤပျံၤ, ကဘၣ်က့ၤသပှၢ်ကတၢၢ်, နဟဲက့ၤမ့ၢ်တချုးထဲဒၣ်စှၤသီဘၣ်လီၤ. ယဆိကမိၣ်ထီၣ်လၢညါခါနမၤလိာ်ယၤ မ့ၢ်ဒၣ်က့ၤအီၣ်ဘှါအီၣ်ဃဲ, တဘျီအံၤ နဃဲၤတအိၣ်လၢၤဘၣ်. ဘၣ်မနုၤနတၢ်ဂ့ၢ်အိၣ်လၢကျဲဒ်လဲၣ်. ယဆိကမိၣ်ချုး ယမ့ၢ်က့ၤကထံၣ်တၢ်ပိာ်မုၣ် မုၣ်ကီၤလံၢ်ကမၤနၢၤယၤ, အီ မိၢ်ပၢ်အကလုၢ်ဘၣ်ပာ်လုၢ်ပာ်ပှ့ၤအီၤလီၤ. ယကက့ၤဒၣ်သၢသီဟဲက့ၤလီၤကဒါလီၤ. တဘျီယတဲပာ်ယသုးခိၣ်ယီၤစီၤဘုလ့ၣ်, ယမိၢ်မၤလိာ်ဝံၤမၤလိာ်က့ၤယၤ, ယကက့ၤဒၣ်စှၤသီ ထံၣ်ယမိၢ်ဝံၤဟဲက့ၤလီၤကဒါလီၤ. ယက့ၤတံာ်တာ်လၢကျဲခံသီ, က့ၤတုၤကွၢ်ပှၤအိၣ်ဆူၣ်အိၣ်ချ့ကိးဂၤ ဒီးယတဲယမိၢ်, နထံဂ့ၢ်ကီၢ်ဂ့ၢ်အိၣ်ဒ်လဲၣ်. နမၤလိာ်က့ၤမၤလိာ်ဝံၤယၤ နတဲကွၢ်ကွၢ်. အဝဲတဲဆၢယၤ, နမၤအီၤဒံးလီၤ. ယတဲဆၢမၤမတၤလီၤ, မၤမတၤလီၤယၤ. တဲကဒီးယၤ, နမ့ၢ်တမၤတအီၣ်လၢအခီၣ်ထံး ကအိၣ်ဝဲဒ်အကျိာ်, မၤဃူမၤဝါအီၤတဂ့ၤ. ပှၤဟဲတဲယၤလၢအအီၣ်မ့ၤအီထံတဝံၣ်, ယတဲမိၢ်ဧၢ, ကွၢ်ကွၢ်, ဝ့ၢ်တကူၣ်ခီလ့ၣ်ကၠိဖိစံၣ်လီၤဟါခီ 4 နၣ်ရံၣ် တတွဲခံဂၤ, တတွဲခံဂၤ ဟးလိာ်ကွဲလၢဖီကရၢၢ်, နဆိကမိၣ်ကဟံးလိာ်က့ၤအသးကိးဂၤဧါ. အဝဲကွၢ်တံၢ်ဃီၤယမဲာ်တဲထီၣ်ဝဲ, နဆိကမိၣ်ဝ့ၢ်တကူၣ်ဧါ, နမ့ၢ်တမၤတအီၣ်လဲၤတဲက့ၤအီၤ. ယတဲဆၢယတလဲၤဘၣ်. နတလဲၤဘၣ်မနုၤလဲၣ်, ခဲကကမၤနါစိၤအသး. ယတဲအီၤ တမၤဝဲဘၣ်ဧ့, တမၤနတဲဘူၣ်ဧါ. ပှၤသံဘှဲၣ်ဘှဲၣ်လၢတၢ်ဂ့ၢ်ဝဲအံၤအဃိ, ယတဲကဒီးမၤဝဲတဘူၣ်ကီဘၣ်, ပှၤဒီမါဝၤမးလီၤဖးအိၣ်ဒံး, တမ့ၢ်တၢ်ကမူၤကမၣ်အိၣ်လီၤဖးနာ်က့လိာ်ဧါ. ဝံၤယအိၣ်ဒၣ်ဒ်ယအိၣ်အသိး, မ့မ့ၢ်ပူၤကွံာ်ယက့ၤတုၤတဟါဃီ, ယလဲၤဟးလၢအဒၢကိးဘျီ, မ့မ့ၢ်တဘျီအံၤ ယဆၢတဲာ်လီၤယသးသိး ယတလဲၤလၢအဒၢဘၣ်. ယက့ၤအိၣ်သၢဟါတဟါ ယဒွးသၢသီပှဲၤကလဲၤကဒါက့ၤလီၤ. ဖဲသၢဟါတဟါ ယအိၣ်ဒီးယမိၢ်ခံဂၤ, ယမံနီၤလၢယလီၢ်မံ, အိးထီၣ်ကနၣ်ကဲစဲတၢ်သးဝံၣ်လၢအမုာ်, ဒီးယမိၢ်အကလုၢ်သီၣ်ထီၣ်တဲထီၣ်ဝဲ, နဟဲထီၣ်လၢဒၢပူၤမၢ်, နအိၣ်ဖဲဃီခီၣ်ထံးဘၣ်လဲၣ်. ဒီးအဝဲဟဲထီၣ်ဝဲဒီးယထံၣ်မ့ၢ်ဒၣ်တၢ်ပိာ်မုၣ်န့ၣ်လီၤ. ဟဲထီၣ်တဲသကိးတၢ်ဒီးယမိၢ်တဲမနုၤ ယတကနၣ်တၢ်, ဆ့ၣ်နီၤတဲသကိးတၢ်ကယံာ် 15 မံးနံး တဲယမိၢ်လၢသးကက့ၤတခီ, ယမိၢ်တဲအီၤက့ၤဘဲဘဲမၢ်, တဲဆၢက့ၤယမိၢ်က့ၤဘဲဘဲလံဧါ, တဘျီအဝဲဂဲၤဆၢထၢၣ်ကက့ၤဝဲအဂီၢ် ကွၢ်ဃီၤတၢ်ဆူယအိၣ် ဟ့ၣ်လီၤယၤ လီၤၡိကိဒါမံဖျိးတဖျၢၣ် ယတဲဆၢအီၤ ဒါမံဖျိးလၢနခွဲးန့ၢ်ယၤလၢညါအိၣ်ဒ်သူနဲတခီ, အဝဲယူာ်ဃီၤအစုဘဲဘဲဖဲန့ၣ် ယမိၢ်ကွၢ်ဝဲတလိၣ်ဘၣ်မဲာ်ဘၣ်, တဲယၤပှၤဟ့ၣ်နၤတၢ်ဒီးဟံးန့ၢ်မၢ်, နမ့ၢ်တလိၣ်ဟ့ၣ်ပှၤမၢ်, တဘျီယဟံးဆၢအီၤဝံၤ အဝဲက့ၤ ယကွၢ်လီၤၡိတဖျၢၣ်အပူၤ အိၣ်ဒီးတၢ်ပရၢတဘ့ၣ်, ယထုးထီၣ်ဖး အဝဲတဲယၤ နတဲလၢနတမၤတအီၣ်လၢၤ, ကွၢ်လၢနသးနဆိကမိၣ်ဘၣ်နသးဒၣ်နဲလီၤ. နမ့ၢ်ပိာ်ခွါနထံၣ်တၢ်ယံၤဆိကမိၣ်တၢ်ထီ, မ့မ့ၢ်ယဲယမ့ၢ်ပိာ်မုၣ်ပိာ်မၢၤ, ယပုၢ်တတုၤဝၣ်တတုၤ, ဖဲယသးယဆိကမိၣ်ကဘၣ်ဝဲစ့ၢ်ကီးလီၤ. ယဖးတၢ်ပရၢဝံၤယဆိကမိၣ်ထီၣ် မ့ၢ်မၤညီဝဲဒ်ယမိၢ်တဲဝဲအသိးတခီဧါ. အတမၤကီဝဲဘၣ်, ယဆိကမိၣ်ဆူၣ်ထီၣ်က့ၤယသးဝံၤ ယတဲယမိၢ် ခဲမုၢ်ဆ့ၣ် ယကလဲၤကဒါက့ၤဆူယမူဒါပူၤလီၤ. အဝဲတဲယၤ လဲၤတဂ့ၤ, ကလိနလဲၤတၢ်လဲၤတဲက့ၤအီၤ, နတလဲၤတဲခဲကၢကကဲထီၣ်တၢ်ကီတၢ်ခဲ. ယတဲယမိၢ် ယတမၤလၢၤဘၣ်န့ၣ် နဆိကမိၣ်တၢ်လၢအဂီၢ်တခီ, မ့ၢ်ဟံးန့ၢ်ဘၣ်ယၤ ယအိၣ်လၢအဂီၤထံး ယအံးထွဲကွၢ်ထွဲအီၤတချုးအဃိလီၤ. ဒီးတဲယၤလိၣ်ဧါ, ပအိၣ်ဒ်ပကွၢ်ထွဲသ့. ဖဲန့ၣ်ယသ့ၣ်နီၣ်ထီၣ်က့ၤ ယပၢ်တဲယၤတဘျီ, ကွၢ်ဝဲယသးနံၣ်ဒိၣ်ထီၣ်လံ, ကြၢးယဘၣ်ဆီဟံၣ်ဆီဃီလံ, နမ့ၢ်ထံၣ်ပိာ်မုၣ်ဟဲက့ၤ ကွဲဆါကွၢ် မဲာ်သုတဘျီခီၣ်သုတကၢ် ကကွၢ်ထွဲန့ၢ်ယၤအဃိ ယသးဆူၣ်ထီၣ်တစဲး. တဘျီယတဲယမိၢ်, နမၢမၢယလဲၤ ယကလဲၤလဲၤတဲလၢအယံာ်ထီၣ်တခီ, ယမိၢ်တဲဆၢက့ၤယၤ, ယံာ်ဂ့ၤဘူးဂ့ၤ နမ့ၢ်လဲၤဘၣ်လီၤ. ယဆိကမိၣ်ထီၣ်တၢ်ဝဲအံၤ ဘၣ်ကညီဧါ, မ့ၢ်တညီကမ့ၢ်ဒၣ်လၢ အကီၢ်မုၢ်ခီၣ်ထံး ဟဲကၢ်လီၤဘၣ်ဃုာ်ဖီလီၢ်မုၢ်ခံလီၤ. ယလဲၤယထံၣ်အိၣ်ဒၣ်ဒီးအဝဲၢ်နီခံဂၤလီၤ. တဘျီယတဲပျးအီၤထဲတၢ်ကီတၢ်ခဲတခီတၢၢ်လီၤ. တဘျီယတဲအီၤ ယကွဲတဲနၤလၢ တမၤတအီၣ်လၢၤန့ၣ် ယဒွးန့ၢ်တၢ်လၢနဂီၢ်တခီ, နမ့ၢ်ဟံးဘၣ်ယၤ, နမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, မ့ၢ်တဆူၣ်တချ့အိၣ်လၢနဂီၤထံး အံးထွဲကွၢ်ထွဲနၤတချုး ကကဲထီၣ်ယမၤနးမၤဖှီၣ်နၤအမဲာ်ညါ, ယမ့ၢ်မူသ့ၣ်ဒိၣ်ဝးလၢ်လၢတၢ်ဒုးတၢ်ယၤအပူၤ, ယမၤသးဒ်ယဘၣ်ပာ်ကမဲဖိဃဲက့ၤနၤ ယဒွးတလီၤဘၣ်. တမ့ၢ်ယထံၣ်ပှၤလၢအဂၤကမၤကအီၣ်က့ၤလၢအသီတမ့ၢ်ဘၣ်. ယကွဲတဲနၤမ့ၢ်တီတီလၢယဒုၣ်ယဒါပယီၤအဃိလီၤ. နမ့ၢ်ဟံးန့ၢ်လၢသဝီဖိ ကအိၣ်လၢနဂီၤထံး ကအံးထွဲကွၢ်ထွဲနၤ ကဟုကယာ်နၤ ကချုးကသ့အဃိ ယကွၢ်တၢ်လၢနဂီၢ်လီၤ. မ့မ့ၢ်ယဲပာ်လီၤယသးလၢတစိၤအံၤ ကအိၣ်သဘျ့အိၣ်လီၤဃီတုၤလၢသးပှၢ်သံတစုလီၤ. နဲနမ့ၢ်ကမျၢၢ်သဝီဖိတဂၤ တၢ်ခွဲးတၢ်ယာ်လၢနကဆီဟံၣ်ဆီဃီအိၣ်ဝဲလၢလၢပှဲၤပှဲၤလီၤ. နဒိၣ်ထီၣ်သီသီ နဒိၣ်တၢ်ဂ့ၤကစီဒီ ယမ့ၢ်တအဲၣ်နၤပှၤဂၤ ကအဲၣ်နၤအိၣ်ဒၣ်တၢ်လီၤ. မ်တမံၤမ့ၢ်ဒၣ်လၢယအိၣ်နိဘၣ်ဒ်ပှၤမဲာ်ပှၤနါအဃိ ပှၤအဲၣ်ဒိးမၤဟူမၤဝါနၤဒၣ်လဲာ် ပှၤတမၤဘၣ်တခါလီၤ. အဝဲတဲထီၣ်ဝဲတၢ်လီၤဆီတအိၣ်နီတမံၤဘၣ်. သဝီဖိဂ့ၤသုဂ့ၤ မ့ၢ်တၢ်ဒ်လၢၢ်ဒ်သိလီၤ. အဝဲတတဲတၢ်အါဘၣ်. ယတဲအီၤ, မ့မ့ၢ်ဒ်န့ၣ် နအဲၣ်ကဲနၤ, အဝဲတဒုးလီၤထီၣ်ထီၣ်ဝဲဘၣ်. ဝံၤပကံထီၣ်အသးလၢကတဲထီၣ်ဝဲအခါ ဟူထီၣ်လၢအဝဲၢ်နီတဂၤတဲထီၣ်ဝဲ, အလါနပိာ်ခွါနဘၣ်သံကွၢ်တၢ်ထဲန့ၣ်ညါဘၣ်လဲၣ်. ပှၤအဲၣ်နၤအဃိ, တဘျီယနီၣ်လီၤယသး, ယပိာ်ခွါယသံကွၢ်ကၢတၢ်တဘၢဘၢအံၤ ဖျါက့ၤဒ်ပှၤတပှဲၤဘၣ်ခီမီၤ. ဖဲန့ၣ်တဘျီယတၢ်ကတိၤသံကွၢ်တၢ်လၢာ်ကတၢၢ်ကွံာ်ဝဲန့ၣ်လီၤ. တဘျီယတဲထီၣ်ဖျဲး, တၢ်အံၤကမ့ၢ်တၢ်ဝံတၢ်စိာ်လီၤ. ဘၣ်အဲၣ်ဒီးဘၣ်အဲၣ်လီၤ. ယတဲက့ၤအီၤ, တၢ်လၢပဝဲသုပလုာ်ပလၢ်အိၣ်ဝဲလၢ တချုးဖျီသး ပကဘၣ်တီၣ်ထီၣ်လံာ်ဃုလါ မ့ၢ်ပှဲၤဖျီသးသ့ အဝဲတဲဆၢက့ၤယၤ နလုၢ်နလၢ်အိၣ်နမၤသ့လီၤ. တလီၤဆီလၢယတဲန့ၢ်ဃုာ်အီၤ မုၢ်နံၤမုၢ်သီလါလၢကဟဲက့ၤဖျီသး ကချုးခဲကၢၣ်လၢလါမ့ၤပူၤလီၤ. အဝဲအၢၣ်လီၤခဲလၢာ် ဖဲယကမၤတူၢ်လိာ်ဝဲလီၤ. ဒီးတဖျီဒံးသးဒၣ်လဲာ် ပှၤကိးဆိယၤလၢ ဘိၣ်လါမ့ၤလံ ဘိၣ်လါမ့ၤနီၤ ကဖျီသးလၢလါမ့ၤမ့ၢ်နီၤ ကကိးဒၣ်ဝဲကွၢ်လၢကကိး တဘျီဃီယသ့ၣ်နီၣ်က့ၤယတၢ်ဆၢတဲာ်လၢ ကအိၣ်သဘျ့တဖျၢၣ်တသူတပိၤလၢၤဘၣ်. အခီၣ်ထံးယတက့ၤဘၣ်, ယမ့ၢ်က့ၤတညီဘၣ်, မ့ၢ်တၢ်ဝဲအံၤလီၤ. ဖဲန့ၣ်ဆၢကတီၢ်မ့ၢ်ဝဲ 1983 လါအီးကထိဘၢၣ်အခီၣ်ထံးတနွံန့ၣ်လီၤ. ဝံၤစှၤသီယလဲၤကဒါက့ၤလၢမူဒါတၢ်မၤလီၢ် ဟးဟူးဂဲၤတုၤဃီၤဖဲ 1984 ထီၣ် ခီၣ်ထံးတလါပယီၤထီၣ်မဲာ်သဝီခံဝီတဝီန့ၣ်လီၤ. အဝဲအံၤန့ၣ်နီၤ မ့ၢ်ဒၣ်တၢ်ကွဲးတကုာ်ဖိလၢဘၣ်ဃးဝဲဒၣ်လၢ ဖုစီၤမုၣ် အတၢ်ဆၢတဲာ်လၢအတၢ်ဆီဟံၣ်ဆီဃီနီၤ. ဒီးနမ့ၢ်ဒိကနၣ်လၢအခီၣ်ထံးန့ၣ် နတူၢ်ဘၣ်ဒ်လဲၣ်. ယတူၢ်ဘၣ်ဝဲဒၣ် ပှၤဝဲအံၤန့ၣ်နီၤ အအဲၣ်ဝဲဒၣ်အထံအကီၢ်တုၤဒၣ်လဲာ်လၢ အကညိကွံာ်ဝဲဒၣ် အနီၢ်ကစၢ် အတၢ်သဘျ့နီၤ အနီၢ်ကစၢ်တၢ်ခွဲးတၢ်ယာ် အ right လၢကဆီဟံၣ်ဆီဃီကအိၣ်ဒီးဒံၣ်ဖိ ဟံၣ်ဖိဃီဖိဒၣ်လဲာ်န့ၣ် ကညိကွံာ်ဝဲလၢအထံကီၢ်နီၤ ဒီးလၢအပှၤကလုာ်အဂီၢ်ဒၣ်လဲာ်န့ၣ်နီၤ ကညိကွံာ်ဝဲနီၤ အအဲၣ်ဝဲဒၣ်အထံကီၢ်ထဲန့ၣ်ညါနီၤ ခံမံၤတမံၤန့ၣ်နီၤ ပဖုစီၤမုၣ်ဝဲအံၤန့ၣ် ကဲဝဲဒၣ်တၢ်ဒိတၢ်တဲာ်လၢပိာ်ခွါနီၤ ဖိသၣ်ခွါမ့ၢ်ပိာ်ခွါမ့ၢ်ကွၢ်လိနီၤ အဝဲတမၤဝဲဒၣ်တၢ်ဆၢတဲာ်ကလီကလးဘၣ် ဆိကမိၣ်ထံဆိကမိၣ်ဆါဝဲဒၣ် ယမ့ၢ်မၤတၢ်တမံၤမံၤအံၤန့ၣ်နီၤ ခါဆူညါတၢ်ကမၤဒ်လဲၣ် မ့ၢ်ကဘၣ်ဒိပှၤဒ့ၣ်ပှၤဖိဧါနီၤ အဃိသတးန့ၣ် ဆိကမိၣ်ဝဲဒၣ်ထံထံဆးဆးမးန့ၣ်နီၤ မၤဝဲဒၣ်တၢ်ဆၢတဲာ်မ့ၢ်ဧါနီၤ အဃိသတးန့ၣ် ပမ့ၢ်ကွၢ်တခီဂၤဒီးလၢ ဖုစီၤမုၣ်အမၢအီၤဒ်န့ၣ် မ့ၢ်ပိာ်မုၣ်တဂၤလၢနီၤ ကဒုးလီၤတံၢ်နီၤ တဂၤမံၤတဂၤလီၤနီၤ အိၣ်ခိးဝဲဒီးအဝဲန့ၣ် အဲၣ်ဝဲတဂၤမံၤတဂၤလီၤနီၤ သ့ၣ်ညါဝဲတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ကအိၣ် ဘၣ်ဆၣ်ဒီးအဝဲန့ၣ်နီၤ အၢၣ်လီၤဝဲဒၣ်သးလၢပကတဲဒ်လဲၣ် ကမၤတၢ်ပၢၢ်ဆၢဃုာ်ဒီးအဝၤလီၤမ့ၢ်နီၤ မ့ၢ်ဘၣ်တဲန့ၣ်နီၤ အဃိသတးန့ၣ် ယထံၣ်ဝဲဒၣ်လၢ ပှၤမၤတၢ်ပၢၢ်ဆၢန့ၣ်နီၤ တမ့ၢ်ထဲလီၤလၢအဝဲန့ၣ် အဒိပှၤဝၤမ့ၢ်မၤတၢ်ပၢၢ်ဆၢန့ၣ် တမ့ၢ်ထဲအဝၤတဂၤဘၣ် အဒံၣ်အဖိအမါသ့ၣ်တဖၣ်န့ၣ် မ့ၢ်ပှၤမၤတၢ်ပၢၢ်ဆၢခဲလၢာ်လီၤ ဘၣ်မနုၤဃိလဲၣ် တၢ်ပၢၢ်ဆၢတၢ်ဝံတၢ်ယိးန့ၣ် အဝဲသ့ၣ်ယိးဝဲခဲလၢာ်လီၤမ့ၢ်နီၤ အဃိန့ၣ်နီၤ ဒီပုၢ်ဝဲၢ်အဝဲအံၤန့ၣ်မ့ၢ်ဝဲဒၣ် တဖှံတဝးဖိဒီး ထဲဒၣ်လီၤလၢတၢ်ကွဲးတဖှံတဝးဖိဝဲအံၤန့ၣ် သုမ့ၢ်ဒိကနၣ်န့ၣ်မ့ၢ်နီၤ သုကနၢ်ဟူဘၣ်ဝဲဒၣ်နီၤ ပခိၣ်ပနၢ်ဝဲအံၤန့ၣ်နီၤ မ့ၢ်ခိၣ်နၢ်တဂၤလၢအယိၤအတီ အမၤအမူဒါလၢလၢပှဲၤပှဲၤတကးဒံးဘၣ် မ့ၢ်စ့ၢ်ကီးခိၣ်နၢ်တဂၤလၢအကူၣ်သ့နီၤ ပှၤလၢအဆိကမိၣ်တၢ်လီၤတံၢ်လီၤဆဲးဒီး မၤတၢ်ဆၢတဲာ်လၢအဂ့ၤန့ၣ် မ့ၢ်ဒၣ်ပှၤကူၣ်သ့လီၤ. အဃိသတးန့ၣ် လၢတၢ်ကွဲးပူၤန့ၣ် ဖုစီၤမုၣ်န့ၣ်နီၤ ပာ်ဖျါထီၣ်လၢ တအိၣ်ဘၣ်ဝဲဒၣ်ကၠိကီးလၢ တီၤဒိၣ်တီၤထီကန့ၣ် ဘၣ်ဆၣ်ဒီးအဝဲမ့ၢ်ဒၣ်ပှၤကူၣ်သ့တပှၢ်တၢၢ်တဂၤလီၤနီၤ. အဃိန့ၣ် ပှၤဝဲအံၤန့ၣ်နီၤ အမ့ၢ်လဲၤသဒၣ်ပှၤဘၣ်ဆၣ်ဒီးအတၢ်ကတိၤသ့ၣ်တဖၣ်န့ၣ်နီၤ ကအိၣ်တ့ၢ်ဒံးဝဲဒၣ်လၢပပူၤနီၤ. အဃိန့ၣ်နီၤ ကမူဒံးဝဲဒၣ်လၢပကျါလီၤမ့ၢ်နီၤ. အဃိသတးန့ၣ် တဟါညါအံၤန့ၣ်နီၤ မ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲဒၣ်နီၤ တၢ်ဟ့ၣ်ဝဲဒၣ်တၢ်ယူးယီၣ်လၢပဖုစီၤမုၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်သုဆိကမိၣ်ဝဲဒၣ်ဒ်လဲၣ်, သုအဲၣ်ဒိးဒိကနၣ်ဝဲဒၣ်အဝဲအဂ့ၢ်ကျိၤလၢလံာ်ဒီတဘ့ၣ်အံၤဧါနီၤ. သုမ့ၢ်အဲၣ်ဒိးဒိကနၣ်ဒီး လၢတၢ်ပာ်လၤပာ်ကပီၤအဂီၢ်မ့ၢ်နီၤ ယကဖးဒီး record န့ၢ်ဝဲဒၣ်သုန့ၣ်သ့စ့ၢ်ကီးဝဲဒၣ်န့ၣ်လီၤနီၤ. ယဲဒ်ယဖးနီၤ ယဖးခီခီန့ၣ် အလီၤနံၤအိၣ်က့နီၤ အလီၤဟီၣ်အိၣ်က့နီၤ ဘျီအလီၤဒ်သိးဒုးဆူၣ်ထီၣ်ဝဲဒၣ်သးသဟီၣ်နာ်က့အိၣ်က့နီၤ. အဃိသတးန့ၣ် လံာ်တဘ့ၣ်အပူၤန့ၣ်နီၤ တၢ်အရီးခဲလၢာ်မ့ၢ်နီၤ စံးတၢ်န့ၣ် တၢ်တူၢ်ဘၣ်ခဲလၢာ်န့ၣ်နီၤ အိၣ်ဝဲဒၣ်လၢလံာ်တဘ့ၣ်ဝဲအပူၤနီၤ. ယဆိကမိၣ်တၢ်ဂ့ၢ်ကီဒိၣ်ဘၣ်နီၤ ပဖုစီၤမုၣ်န့ၣ် အဝဲအိၣ်မူလၢအိၣ်ဘှံးလၢအမူဒါလံမ့ၢ်နီၤ. အဃိသတးန့ၣ် အဝဲဒ်ပှၤကမျၢၢ်ဖိတဂၤအသိးဒီး အဝဲန့ၣ် ပပာ်ဖျါထီၣ်အဝဲတၢ်လဲၤသဒၣ်လၢပက honor အီၤန့ၣ် တၢ်ဂ့ၢ်ကီဒိၣ်ဘၣ်မ့ၢ်နီၤ. You're welcome နီၤ. နအဲၣ်ဒိးနၢ်ဟူအါထီၣ်ဒံးဧါ, နမ့ၢ်အဲၣ်ဒိးနၢ်ဟူအါထီၣ်ဒ်န့ၣ် ပကမၤကဲမ့ၢ်နီၤ. တဟါန့ၣ် ပကဖးဝဲဒၣ် တဟါတက့ တဟါတက့မ့ၢ်နီၤ. ဒ်သိး ပကဖးဝဲဒၣ်လၢအဝဲန့ၣ် စးထီၣ်ဝဲဒၣ်လၢအနံၤ 51 တၢ်လဲၤခီဖျိနီၤ လၢကြၢးကွဲးတနီၤ remedy တၢ်ဒုး မ့ၢ်ဝံၤတၢ်ဟံးန့ၢ်မူဒါနီၤ တလဲၤတဆီတဆီမ့ၢ်နီၤ. သုမ့ၢ်အဲၣ်ဒိးဒိကနၣ်ကန့ၣ်အီၤဒ်န့ၣ် ပကမၤဒၣ် series မ့ၢ်နီၤ. ပကဖးဝဲဒၣ်အဝဲအလံာ်ဝဲအံၤန့ၣ် တဟါန့ၣ် အကုၢ်တခါတခါတခါတုၤလၢအကတၢၢ်မ့ၢ်နီၤ. အဃိန့ၣ် သုဆိကမိၣ်ဒ်လဲၣ်, သုအဲၣ်ဒိးလၢယဖးန့ၢ်သုလၢ live streaming တဟါတကုာ်ဧါ. သုမ့ၢ်အဲၣ်ဒိးဒ်န့ၣ်ဒီး ကွဲးလီၤလၢ comment ပူၤဒီး ယကဖးန့ၢ်ဝဲဒၣ်သုတဟါတကုာ်တကုာ်မ့ၢ်နီၤ, တုၤဝဲဒၣ်လၢအကတၢၢ်မ့ၢ်နီၤ. အဃိန့ၣ်နီၤ အဝဲအံၤန့ၣ်နီၤ ပှၤလၢယပာ်လုၢ်ပာ်ပှ့ၤဒိၣ်ကတၢၢ်အကျါ အဝဲန့ၣ်ဖုစီၤမုၣ်နီၤ. အဃိသတးန့ၣ် လံာ်တဘ့ၣ်ဝဲအံၤန့ၣ် ပှၤဆဲးလီၤန့ၢ်ယၤမံၤ မ့ၢ်မတၤဟ့ၣ်ယၤလဲၣ် ကနၣ်စဲးတနီၣ်သး ယသးပ့ၤနီၣ်မံၤနီၤ နကဲဝဲဆဲးလီၤန့ၢ်ယၤလၢဖဲအံၤမ့ၢ်နီၤ 3 လါဘၣ်သီ 10 2022. Heart for One Evening, okay နီၤ. မ့ၢ်ကန့ၣ်အီၤဒ်န့ၣ် စးထီၣ်ခဲမုၢ်ဆ့ၣ်န့ၣ်နီၤ ပကဖးဝဲဒၣ်ဖုစီၤမုၣ်အတၢ်လဲၤခီဖျိဝဲအံၤနီၤ. ပကစးထီၣ်ဝဲဒၣ်လၢအခီၣ်ထံးဒီး ပကဖးဝဲဒၣ်တဟါန့ၣ် အဝဲန့ၣ် တဘၣ်စံးတၢ်န့ၣ် ဒ်သိးတၢ်လဲၤခီဖျိတခါတခါမ့ၢ်နီၤ အိၣ်ဝဲဒၣ်တကုာ်တကုာ်ကမ့ၢ်နီၤ. ခီၣ်ထံးန့ၣ် အနံၣ် 51 တၢ်လဲၤခီဖျိလၢတၢ်ကြၢးကွဲတနီၤနီၤ အဝဲန့ၣ်တခါ မ့ၢ်ဝံၤန့ၣ် remedy တၢ်ဒုးနီၤ ကလဲၤဝဲဒၣ်တဆီဆီကန့ၣ်မ့ၢ်နီၤ. Okay နီၤ တၢ်ဘျုးဒိၣ်နီၢ်မးလီၤနီၤ. အဃိန့ၣ် ပကြၢးသ့ၣ်နီၣ်ထီၣ်ဝဲဒၣ်ပခိၣ်နၢ်အဝဲန့ၣ် လုၢ်ဒိၣ်ပှ့ၤဒိၣ်ဒ်အံၤနီၤ ဒီးတၢ်ဘျုးဝဲဒၣ်ဒိၣ်မးလၢသုနုာ်လီၤဝဲဒၣ်ဒီး honor မ့ၢ်နီၤ ဟ့ၣ်လၤဟ့ၣ်ကပီၤဃုာ်ဝဲဒၣ်လၢ live streaming ပူၤခဲအံၤန့ၣ်လီၤနီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲး သုကဟ့ၣ် thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ The Karen Post နီၤ YouTube channel ဖီလာ်စ့ၢ်ကီးန့ၣ်တက့ၢ်. ဒီးအိၣ်ခိးကွၢ်ဝဲဒၣ် live streaming ဆူညါတခါစ့ၢ်ကီးန့ၣ်တက့ၢ်နီၤ.